ဂီၤနံၤနၤဟါလၢကိးဒီး ဒီပုၢ်ဒီဝဲၢ်မိၢ်ဖါတံၢ်နီၤ, တနံၤအံၤခဲအံၤ လၢယဒ့မုၣ်လံအခါ နအိၣ်လၢ ဒ့မုၣ်လၢတၢ်လီၢ်သီနီၤ, လၢမဲာ်လးထါတၢ်လီၢ်သီ ထံကျိဝဲပၤန့ၣ် အဝဲဒၣ် တနံၤနဟဲပၠးတၢ်ဆါဟံၣ်လီၤမီၤနၢ်ဝဲနီၤ, တနံၤအံၤမီၤနၢ်နီၤ, ခဲမုၢ်ဆ့ၣ်န့ၣ် ဘၣ်လဲၤပှဲၤမဲဆီး ဘၣ်လဲၤဂုၤအီၤလၢမဲဆီး မဲရၣ် မဲဆီးအဃိန့ၣ် အဝဲဒၣ် ဘၣ်တဲဘၣ်တီၤလီၤ ယအိၣ်လၢကီၢ်ပယီၤ ယဟဲထီၣ်ဒီး တၢ်မၤဘူၣ်တဘိ မ့ၢ်ဝဲဒၣ်နမုၢ်ဂၤနီၢ်နီၢ်ဂၤ ကဲဝဲဒၣ် Facebook မံၤလၢစးထူမး အိၣ်လၢ USA Minnesota အကစၢ်မံၤအီၤဒီး အဖိအမိၢ် ပကိးတၢ်မိၢ်မး Jonathan မး အိၣ်လၢ USA Minnesota နီၤ, အဝဲဒၣ်လၢ အဝဲဒၣ် ဒီးလၢအဝဲ မဲၢ်တီၢ်လၢဆိကမိၣ်လၢအဟံးန့ၣ် က့ၢ်ပှ့ၤဒိးယၤ ဟံးဘၣ်ဟံးဘၣ်နီၤ မၤစၢၤန့ၣ်နီၤ, ကဲဝဲဒၣ်ဒီးကါလဲတၢ်အီၣ်တၢ်အီလဲဒီးနီၤ ဒီးကါလဲဒီးတၢ်ဟးထီၣ်လီၤ အကလၢထီၣ် တၢ်သူတၢ်စွဲနီၤ, အဃိန့ၣ် ဝဲဒၣ် နီၢ် Jonathan မိၢ်နီၤ တၢ်မၤဘူၣ်ခါ နီၢ်မ့ၢ်ဒ့မုၣ်ဒီးသ့ၣ်ညါဘၣ်နီၤ, အဝဲတနီၢ်လၢယဘၣ် အဝဲ တၢ်မၤဘူၣ်ခါဘၣ်ဆၢဘၣ်တီၤလီၤ, မ့ၢ်ဃိလဲၣ် အဝဲဒၣ်တၢ်ခဲမုၢ်ဆ့ၣ်န့ၣ် ကဘၣ်လဲၤလၢမဲဆီးလီၤနီၤ, ယနကွၢ်ဝဲနဖိဒိၣ်မုၣ်ဂၤအံၤ အဖိသၣ်ခံဒိၣ်လီၤစဲးဝဲနီၤ, အဝဲဒၣ် အဝဲ ဒိၣ်လီၤစဲးဝဲနီၤ, အဃိန့ၣ် အဝဲဒၣ် နနီၢ် Jonathan မိၢ်န့ၣ် အဝဲဆှၢန့ၢ်နၤတၢ်မၤဘူၣ် ဖးယံာ်လံ, တၢ်လၢအဝဲဒၣ် အက ပှၤကဆိကမိၣ်မးမံၤမံၤဒီး တၢ်လီၤမၢ်ယံာ်ဒၣ် ယၤယဘၣ်လဲၤတၢ် အကဲဝဲဒၣ် အဝဲဒၣ်အံၤနီၤ Jonathan မိၢ်နီၤ အဝဲဆှၢန့ၢ်နၤတၢ်မၤဘူၣ်နီၤ, ယမၢနီၤလၢဖိဒိၣ် လၢအဖိဒိၣ်မုၣ် ကလဲၤတၢ်ဆါဟံၣ်ဘၣ်နီၤ ဘၣ်ဒီး ဘၣ်တၢ်သူတၢ်စွဲမးနီၤ, စံးဘျုးက့ၤ နီၢ် Jonathan မိၢ်တစဲးဖိနီၤ တၢ်ဘျုးလီၤလၢဟဲမၤစၢၤပဝဲဒၣ် အပၢ်မးပၢ် ယ cameraman အိၣ်ဝဲ ယမၢပၢ်ဒိန့ၢ်ယ cameraman တၢ်ဘျုးလီၤ တၢ်ဘျုးဖးဒိၣ်ကံ ကဲဒၣ် အစ့ၢ်ကီးဝဲဒၣ်လၢ တၢ်သူတၢ်စွဲမးနီၤ, တခါဒၣ်ပာ်သူၣ်ပဲဘၣ်ဖၢဒီး တကူးဘၣ်ပဲဘၣ် က့ဟဲဝဲလီၤအိၣ်ဒံးဘၣ်နီၤ, အိၣ်ဒံးဘၣ်, မဟါလၢဖီန့ၣ်ဆိ အက့ကံမၢဒၣ် တနီၤမံၤဘၣ် ဝဲဒၣ် ဘၣ်ဆၢဘၣ်တီၤဆိကမိၣ်က့ၤစ့ၢ်ကီးနီၤ, ကွၢ်ပှၤအံၤဖိဒိၣ်မုၣ် ဖိသၣ်ခံဒိၣ်လီၤ မၤဘၣ်သးလဲၤဆ့ကဲးဖိနီၤ, မ့ၢ်လၢဃီသုမံဖဲလဲၣ် မ့ၢ်လဲၣ်, ဘၣ်မံဖဲလဲၣ်, ဘၣ်တၢ်ဆါဟံၣ်ပူၤပှဲၤနီၤ, တၢ်ဆါဟံၣ်ပူၤပှဲၤ, မ့ၢ်မုာ်ဒၣ်ဃီယမုာ်ဒၣ်ဃီစပၢလီၤမးနီၤ, အဝဲဒၣ် တၢ်ဒ် မ့ၢ်လဲၤလၢမဲဆီးဒီး ကဘၣ်မံတ့ၢ်သီသီနီၤ မဲဆီးတဘၣ်မံတ့ၢ်ဒံးဘၣ်, အကဲမီၤနၢ်ဝဲ, နီၢ် Jonathan မိၢ်နီၤ တၢ်မၤဘူၣ်တတုၤလီၤလံနီၤ, ဟ့ၣ်လီၤမူလၢဝံၤလံနီၤ, ဘၣ်သ့ၣ်သ့ၣ် ယအိၣ်လၢယအိၣ်ယံာ်ယံာ်ဒီး ကဲဒၣ်ဒီးတၢ်ဆိကမိၣ်မုာ်မံၤမံၤ အိၣ်ဖးယံာ်ညါ, တၢ်ဘူၣ်န့ၢ်တလါနီၤ ယက့ၤလီၤလၢနပၤဝဲဒီး ယဟးဝဲဝါလၢနပၤ, ယဟးကတုၤဒီးတသီတသီ ယဆဲးကျၢနၤဝဲဒီး အဝဲဒၣ် ဘၣ်ဆၢဘၣ်တီၤလၢနဟဲလၢတၢ်ဆါဟံၣ်ဖဲဖဲဒီး ဟဲလူၤဝဲနၤဘိစဲးဖိယဲနီၤ, တၢ်ဒိၣ်လီၤအဃိန့ၣ် ဒုးကွၢ်ဖိဒိၣ်မုၣ်ဝီဒီး အဝဲဒၣ် နကစၢ်ဒီး ဖိသၣ်ခံဒိၣ်စဲးဖိလံနီၤ, ဒိၣ်ဒိၣ်စဲးဖိနီၤ, အဟီၣ်ယၤမနုၤဟီအံၤ, အဟီၣ်ယံၤဘၣ်ဘျီန့ၣ် မံလဲၤလိာ်ယဲလီၤ မိၢ်နုၢ်ထံတအိၣ်ယဲဘၣ်အဃိန့ၣ် အဝဲဒၣ်လၢစ့ၢ်ကီးဒီးတၢ်နုၢ်ထံနီၤ, ဒီးတၢ်နုၢ်ထံ တၢ်နုၢ်ထံမူမုာ်လီၤဒုန့ၣ် တၢ်နုၢ်ထံအိၣ်လၢထၢၣ်န့ၣ် တၢ်မၤစၢၤဟဲဒီးဘၣ်ဂီၢ်ဘၣ်ဖီဆူၣ်ဝဲစဲးဖိနီၤ, သးဆူၣ်ဝဲ မ့ၢ်န့ၢ်တၢ်မၤစၢၤယဝဲ တၢ်ဘျုးတဆံးကီးဘၣ် အိၣ်လၢပှၤထံပှၤကီၢ်ဒီး မၤသ့အီၣ်အိၣ်ဘၣ်ယဲ အိၣ်ဆူၣ်အိၣ်ချ့ဘၣ်ဒၣ်ယဲမး အိၣ်လၢမုာ်ယုၢ်ယဲ တၢ်ဘျုးတဆံးကီးဘၣ် ဝဲမၤထီၣ်ထီဝဲနီၤ, တၢ်ဘျုးနီၤ နီၢ် Jonathan မိၢ်ဝဲဒၣ် တၢ်ဘျုးဖးဒိၣ်လီၤ ယဒ့ဖိတဲဝဲ, တၢ်ခံဂၤညါဘီ ဖိခံဂၤလံယဲနီၤ, ဖိခံဂၤဒီး OK OK, ဒ်န့ၣ် ဖိဒိၣ်မုၣ်မံဃဲ မဲၢ်တီတၢ်ဆါဟံၣ်လံ, တၢ်ဆါဟံၣ်မုာ်မး အဟဲအိၣ်, မဲၢ်တီတၢ်ဆါဟံၣ် မဲၢ်တီတၢ်ဆါဟံၣ်, ကွၢ်တကိးထံၣ်ဝဲလံ, တဲမ့ၢ်ဟဲက့ၤထီၣ်ဒုး အိၣ်ညါဝဲ တဲလဲၣ်လဲၣ်ဘၣ်လဲၤဒီးတလီၢ်, ဘီကၢ်ထီၣ်ဝဲကဲဝဲန့ၣ်နီၤ, ကၢ်ဖးဒိၣ်န့ၣ်နီၤ, တၢ်လၢဘၣ်တၢ်ဖံးတၢ်မၤတၢ်အိၣ်မး ပဲမၤဘူးတနံၣ်တဝီနီၤ ထၢဖှိၣ်က့နီၤ, ဘၣ်ဝဲဒၣ်, မ့ၢ်လၢတနံၣ်တဝီဘၣ်ဘျီ အိၣ်ဝဲမၤတနံၤအီၣ်တနံၤ, ယဲယဲနီၤ မၤန့ၢ်စါနီၤ, OK နီၤ တၢ်မၤဘူၣ်တုၤလံ, အန့ၣ်န့ၣ် တမ့ၢ်အဲၣ်ဒိၣ်ဒိၣ်မိၢ်လၢၤဘၣ် လၢညါခါဂၤန့ၣ် အဲၣ်ဒိၣ်ဒိၣ်မိၢ်မး, အိၣ်လၢ USA အဲၣ်ဒိၣ်ဒိၣ်မိၢ် ဒ့မုၣ်အဲၣ်ဒိၣ်ဒိၣ်မိၢ်မး အညါဘီ, ဘၣ်တမီၢ်ခီၣ်သုလီၤ, တၢ်တဂၤလၢ ကဲဒၣ် Jonathan မိၢ်နီၤ, Jonathan မိၢ်, Jonathan မိၢ်နီၤ, အဝဲအိၣ်လၢ USA Minnesota မ့ၢ်အဲၣ်ဒိၣ်ဒိၣ်မိၢ်န့ၣ် အိၣ်လၢဝဲဒၣ်မတၤလဲၣ်, အိၣ် USA လီၤ လၢအဝဲဒၣ် သးခုဖးဒိၣ်ကံလီၤ တၢ်ဘျုးဖးဒိၣ်ကံလီၤ, အပၢ်သးခုယဲဝဲနီၤ, သးခုဝဲဖးဒိၣ်, တၢ်ဘျုး တၢ်ဘျုးအိၣ်ဆိးချ့နီၤ, တၢ်ဘျုးအိၣ်ဆိးချ့, ပမုၢ်မံန့ၣ်လိာ်လၢလဲၣ်, ခဲမုၢ်ဆ့ၣ်ကလဲၤအီၣ်မ့ၢ်ဆီလီၤ ဖိဒိၣ်မုၣ်.